Hello ဒီပုၢ်ဝဲၢ်ကိးဂၤဒဲးနီၤ, ဒီပုၢ်ဝဲၢ်လၢအိၣ်လၢကီၢ်အမဲရကၤသ့ၣ်မ့ၢ်ဂ့ၤ, ကီၢ်မုၢ်နံၤသ့ၣ်တဖၣ်မ့ၢ်ဂ့ၤ, ဟါလၢအဂ့ၤနီၤ. ဘၣ်မနုၤဃိလဲၣ် ခဲအံၤလၢပအိၣ်လၢကီၢ်မုၢ်နံၤတပၤန့ၣ် မ့ၢ်ဝဲဒၣ်တၢ်ခံးမ့ၢ်နီၤ. ဒီးတနံၤညါအံၤန့ၣ် မ့ၢ်ဝဲဒၣ်လါ September 5 သီ 2020 မ့ၢ်ဝဲဒၣ် Saturday မုၢ်ဘူၣ်မ့ၢ်နီၤ. ဒီးမ့မ့ၢ်ဒီပုၢ်ဝဲၢ်လၢအိၣ်လၢကီၢ်မုၢ်ထီၣ်သ့ၣ်တဖၣ်အဂီၢ်န့ၣ်နီၤ, နံၤလၢအဂ့ၤကိးဂၤဒဲးနီၤ. ဒီးတၢ်ကစီၣ်လၢအဝဲန့ၣ် သုကနၢ်ဟူဘၣ်ခဲအံၤန့ၣ် ဘၣ်ဃးဝဲဒၣ်လၢအဝဲန့ၣ် Trump parade မ့ၢ်နီၤ. Parade န့ၣ် အကဲဝဲဒၣ်ဒ်သိး ပှၤ parade ပာ်ဖျါထီၣ်သးမ့ၢ်နီၤ. Parade န့ၣ် ပကတဲလၢပှၤကညီကျိာ် ကလဲၣ်, ယက Google စးကွၢ်နီၤ, အဝဲန့ၣ် ယကွၢ်ဝဲဒၣ် မၤဒ်လဲၣ် ကျိာ် dictionary အိၣ်တခါမ့ၢ်ဧါနီၤ. အဝဲဟဲထီၣ်ကဲလီၤ, အဝဲဟဲထီၣ်ဂ့ၤတမံၤရၤလဲၣ်, ကျိာ် အဝဲန့ၣ် dictionary အိၣ်တခါမ့ၢ်နီၤ. Okay, parade န့ၣ် သုကတဲလၢပှၤကညီကျိာ်ကလဲၣ်. တဘျီတခီၣ်တၢ်ကတိၤနီၤနီၤန့ၣ် ဃုလၢပှၤကညီကျိာ်တဘၣ်မ့ၢ်နီၤ. အကွဲးဝဲဒၣ်လၢ ဟးတၢ်ရဲၣ်လီၤမ့ၢ်နီၤ, ဟးတၢ်ရဲၣ်လီၤနီၤ, ပှၤကညီကိးဝဲဒၣ်လၢဟးတၢ်ရဲၣ်လီၤနီၤ. ဒီးအကဲဝဲဒၣ်ဒ်သိးပာ်ဖျါထီၣ်သးလၢကမျၢၢ်မ့ၢ်ဧါ, ပယီၤကိးဝဲဒၣ်လၢ ချီတက် မ့ၢ်ဧါနီၤ, ချီတက် မ့ၢ်ဧါနီၤ. ဒ်သိး ပှၤမ့ၢ်မၤဝဲဒၣ်ဒ်သိးမၤထူရၣ်မုၢ်နံၤသ့ၣ်မတၤသ့ၣ် သုးသ့ၣ်တဖၣ်ပာ်ဖျါထီၣ်သးဝဲန့ၣ် သုကိးကလဲၣ်, အဝဲန့ၣ်ဝဲဒ်ကိးဝဲဒၣ်လၢ parade မ့ၢ်နီၤ. Okay နီၤ, ဒီး တဘျီတခီၣ်န့ၣ် ပဘၣ်ဘုၣ်န့ၢ်ပှၤကျိာ်လီၤမ့ၢ်နီၤ, ပကျိာ်ဒ်န့ၣ် အဝဲန့ၣ် တဘျီတခီၣ်ဃုက့ၤတဘၣ်ဘၣ်. Okay နီၤ, Trump boat parade in Texas disrupted when several boats sink မ့ၢ်နီၤ. တနံၤညါအံၤန့ၣ်နီၤ တဲဝဲဒၣ် ပှၤလၢ Texas သ့ၣ်တဖၣ်နီၤ တဘျုးဂၤနီၤ ကဘၣ်လၢအကယၤညါမ့ၢ်နီၤ, အဝဲသ့ၣ်တဖၣ်မ့ၢ် အဝဲသ့ၣ်တဖၣ်န့ၣ်နီၤ ပာ်ဖျါထီၣ်ဝဲဒၣ်အသးနီၤ parade ဝဲဒၣ်လၢ ထံပူၤလၢအဝဲန့ၣ်ချံကဘီမ့ၢ်နီၤ, လၢကဆီၣ်ထွဲဝဲဒၣ်ကီၢ်ခိၣ် Donald Trump အဂီၢ်မ့ၢ်နီၤ. အဝဲသ့ၣ်မၤဝဲဒၣ် boat parade ဖးဒိၣ်နီၤ, ပှၤကဘီ တမ့ၢ်လၢကဘီဖးဒိၣ်လၢအဟးလၢပီၣ်လဲၣ်မိၢ်ပှၢ်နာ်က့ ဒ်သိး ကဘီအဝဲန့ၣ်လၢပှၤဒိးတြီၢ်လွံၢ်ဂၤယဲၢ်ဂၤသ့ၣ်ကၢ်န့ၣ်သ့ၣ်မ့ၢ်နီၤ, ကဘီဖိသ့ၣ်မတၤသ့ၣ်နီၤ. ဒီဒူၣ်ညါအဝဲသ့ၣ် parade ဝဲဒီး အဝဲသ့ၣ် ထီလီၤဃာ်ဝဲဒၣ်ဒ်သိးနီၣ် 100 လၢ Trump 2020 မ့ၢ်ဧါ လၢအဆီၣ်ထွဲဝဲဒၣ် ကီၢ်ခိၣ် Donald Trump ဒီးအဝဲန့ၣ် ကီၢ်ခိၣ် Donald Trump အဂီၢ်မ့ၢ်ဂ့ၤ ဒီး Patriot နီၤ, Patriot စံးတၢ်န့ၣ် ဒ်သိး တၢ်ဆီၣ်ထွဲဝဲဒၣ် တၢ်အဲၣ်ထံအဲၣ်ကီၢ်မ့ၢ်နီၤ, ခီပညီစံးတၢ်န့ၣ် နီၣ် 100 သ့ၣ်မတၤသ့ၣ်မ့ၢ်နီၤ. ဒီးအဝဲသ့ၣ်ထီထီၣ်ဝဲဒီး parade ဝဲမ့ၢ်နီၤ, မၤဝဲဒၣ်တၢ်ရဲၣ်လီၤသးန့ၣ် ဒီးအဝဲသ့ၣ် ချီတက် ဝဲဒၣ်လၢကဘီမ့ၢ်နီၤ, အဃိသတးန့ၣ် လီၤဆီက့ၤမ့ၢ်နီၤ. ဒီးတဲဝဲဒၣ် အစးထီၣ်ဝဲန့ၣ် လၢတနံၤညါအံၤမ့ၢ်နီၤ Saturday န့ၣ် 11 နၣ်ရံၣ်တခီမ့ၢ်နီၤ, အဝဲသ့ၣ်စးထီၣ် recruit လိာ်အသးလၢ Facebook မ့ၢ်နီၤ, ဒ်သိးအဝဲန့ၣ် ပှၤလၢအဆီၣ်ထွဲဒၣ်ဒ်သိးကီၢ်ခိၣ် Donald Trump သ့ၣ်တဖၣ်နီၤ, အဝဲသ့ၣ် ဒီးအိၣ်ဒံးဝဲဒီးအကစၢ်ဖှဲးဒံးဝဲမ့ၢ်ဧါနီၤ, ဒီးအဝဲသ့ၣ် ပတဲတၢ်လဲၣ် မၤထီၣ် event မ့ၢ်နီၤ, event န့ၣ်လၢ Facebook န့ၣ် နကွဲးမုာ်ပှၤသ့မ့ၢ်ဧါနီၤ, ဒီးမၤထီၣ်ဝဲဒၣ် event လၢကမၤဝဲဒၣ် boat parade လၢအဝဲန့ၣ် ကပာ်ဖျါဝဲဒၣ်လၢအတၢ်ဆီၣ်ထွဲလၢအဝဲန့ၣ် Donald Trump အဂီၢ် ဒ်န့ၣ်အသိး လၢအဝဲန့ၣ် Labor Day အဂီၢ်စ့ၢ်ကီး. ဘၣ်မနုၤဃိလဲၣ် Monday နီၤ, နံၣ်လၢကဟဲ Monday ခဲကနံၣ်န့ၣ် လၢကီၢ်အမဲရကၤပူၤန့ၣ်နီၤ, အကဲဝဲဒၣ် အဝဲန့ၣ် ဝ့ၢ်စဲမူဒၣ်လဲာ် ကိးယၤလၢဝ့ၢ်စဲမူ, okay, အကဲဝဲဒၣ် Labor Day နီၤ, ပှၤမၤတၢ်ဖိအမုၢ်နံၤလၢကီၢ်အမဲရကၤမ့ၢ်ဧါနီၤ. အဃိသတးန့ၣ် အဝဲသ့ၣ် မၤထီၣ်ဝဲဒၣ်ဒ်သိး event တခါဘျီန့ၣ် ပှၤလၢအဘၣ်သးလဲၤသ့ၣ်တဖၣ်ကကွဲးလီၤဝဲဒၣ်လၢကလဲၤမ့ၢ်နီၤ, နလဲၤဆီၣ်လီၤလၢနကလဲၤနီၤ, ကဟ့ၣ်ဝဲဒၣ်နၤ option လၢနကလဲၤဧါ, နဘၣ်သးလဲၤဧါ, နတလဲၤဧါန့ၣ်ဒီး ပှၤလၢအလဲၤပာ်ဖျါထီၣ်န့ၣ်နီၤ ကအိၣ်ဝဲဒၣ် 2500 ဂၤနီၤ, ပှၤ 2500 ဂၤန့ၣ်နီၤ ပာ်လီၤဝဲဒၣ်သးလၢကလဲၤမ့ၢ်နီၤ. အဃိသတးန့ၣ် ပှၤ parade တနံၤညါအံၤဒ်န့ၣ် ကအိၣ်ဝဲဒၣ်လၢကဘီလၢအဘ့ၣ်လၢအကယၤညါမ့ၢ်နီၤ, တဲဝဲဒၣ်နီၤ. ဒီး စးထီၣ်ဝဲဒၣ်လၢ 11 နၣ်ရံၣ်တခီတနံၤညါအံၤ ဒီးကမၤဝဲဒၣ်တုၤလၢဟါလီၤခီ 2 နၣ်ရံၣ်တခီဖဲန့ၣ်နီၤ. ဘၣ်ဆၣ်ဒီးနီၤ တဲဝဲဒၣ်လၢတုၤလီၤဝဲဒၣ်လၢ 12 နၣ်ရံၣ်တခီဖဲန့ၣ်န့ၣ်နီၤ, အဝဲန့ၣ် ပၢၤကီၢ်နီၤ sheriff လၢ Travis County မ့ၢ်နီၤ, Travis County ဖဲန့ၣ်န့ၣ်နီၤ အဝဲဒိးန့ၢ်ဘၣ်ဝဲဒၣ် အဝဲန့ၣ်တၢ်ကိးလၢပှၤဃ့ဒၣ်တၢ်မၤစၢၤလၢကဘီတဘျုးဘ့ၣ်မ့ၢ်နီၤ, several နီၤ, အတဲလၢ several န့ၣ် တဘျုးဘ့ၣ်ဒီးပှဲၤဘ့ၣ်လီၤတံၢ်လီၤဆဲး တဲဘၣ်နီၤ, တဲဒၣ်လၢလီၤဘျၢအဃိသတးန့ၣ်နီၤ အဝဲသ့ၣ်ကဘၣ်လဲၤမၤစၢၤမ့ၢ်နီၤ. ဒီးတဲဝဲဒၣ်လၢ parade န့ၣ် အမၤဝဲဒၣ်လၢ Lake Travis in Texas မ့ၢ်နီၤ, လၢအဝဲန့ၣ် ကမါဖးဒိၣ်လၢအမံၤမ့ၢ်ဒၣ် Travis လၢအအိၣ်ဝဲဒၣ်လၢ Texas ကီၢ်စဲၣ်အပူၤ, ဒီးနမ့ၢ်ကွၢ်န့ၣ်နီၤ Texas ကီၢ်စဲၣ်န့ၣ်မ့ၢ်ဒၣ် ကီၢ်စဲၣ်ဖးလဲၢ်တဘ့ၣ်မ့ၢ်နီၤ, အဝဲကီၢ်စဲၣ်တဘ့ၣ်န့ၣ် လၢအက့ၢ်အဂီၤဒ်လဲၣ်မးနီၤ, ထံဖိကီၢ်ဖိနီၣ်ဂံၢ်ဒ် ကအါကတၢၢ်တအါကတၢၢ်ဒ်တသ့ၣ်ညါဘၣ် ထိၣ်တတီၤဒီးအဝဲန့ၣ် ကီၢ်စဲၣ်ဃၣ်ဃၢၤမ့ၢ်နီၤ, ဘၣ်ဆၣ်ဒီးမ့ၢ်ဒၣ် state ဖးဒိၣ်တဘ့ၣ်မ့ၢ်နီၤ, ဒီးမ့ၢ်စ့ၢ်ကီးဝဲဒၣ် Republican state ဖးဒိၣ်တဘ့ၣ်မ့ၢ်နီၤ, ဘၣ်မနုၤဃိလဲၣ် အဝဲန့ၣ် အါတက့ၢ်ကီၢ်အမဲရကၤကီၢ်စဲၣ်လၢ ကလံၤထံတခီန့ၣ် အါတက့ၢ်မ့ၢ်ဒၣ် Republican မ့ၢ်နီၤ, ဒီးအါတက့ၢ်ကလံၤစိးတခီန့ၣ် ကဲဝဲဒၣ် Democrat မ့ၢ်နီၤ, ဘၣ်ဆၣ်ဒီးဒ်သိး Wisconsin န့ၣ် အကဲ Republican state စ့ၢ်ကီးလီၤမ့ၢ်နီၤ, ဒီးပှၤလၢ Texas န့ၣ်နီၤ အါတက့ၢ် ပမ့ၢ်ဘၣ်တဲန့ၣ် အိၣ်စှၤဂၤလီၤလၢအတဆီၣ်ထွဲ Donald Trump န့ၣ် ကအိၣ်စှၤဂၤလီၤနီၤ, အါတက့ၢ်မ့ၢ်ဒၣ်ပှၤဆီၣ်ထွဲဒၣ်ဝဲန့ၣ် Donald Trump လၢ re-election မ့ၢ်နီၤ, လၢကဒိဃုထၢသးခံဝီတဝီဝဲအံၤနီၤ, အဃိသတးန့ၣ် အဝဲသ့ၣ်မၤသကိးဝဲဒၣ် parade ဖးဒိၣ်နီၤ, ဒီးတဲဒၣ်ပှၤလဲၤဒီဒူၣ်ညါမ့ၢ်နီၤ, ဒီးအဝဲန့ၣ် တုၤလၢ12 နၣ်ရံၣ်တခီထဲန့ၣ်န့ၣ် ကဘီလီၤစုၣ်နီၤ, လီၤဘျၢအဃိသတးန့ၣ် အဝဲသ့ၣ်ကိးဝဲဒၣ် ပလံးနီၤ, ပၢၤကီၢ်လၢအအိၣ်ဝဲဒၣ်လၢတၢ်လီၢ်ဖဲန့ၣ်ဒီး ပၢၤကီၢ်သ့ၣ်တဖၣ်န့ၣ်နီၤ အဝဲန့ၣ် respond မ့ၢ်နီၤ, လဲၤမၤ ပၢၤကီၢ်ဘၣ်မူဘၣ်ဒါလၢအမ့ၢ်ဝဲဒၣ် Kirsten Dunst နီၤ, အဝဲလဲၤမၤစၢၤဝဲနီၤ, တမ့ၢ်ထဲတဂၤဘၣ်မ့ၢ်နီၤ, ပလံးဒီဒူၣ်မ့ၢ်နီၤ, ဒီးအဝဲန့ၣ် ထံကမၣ်လၢပှၤ parade ဝဲန့ၣ် အိၣ်ဘူးဒီး Austin လီၤမ့ၢ်နီၤ, ပှၤလၢအအိၣ်လၢအဝဲန့ၣ် Austin Texas အိၣ်ပှဲၤလဲၣ်သ့ၣ်ညါဘၣ်, လၢအပူၤကွံာ်န့ၣ် ယအိၣ်ဘူးလၢအဝဲန့ၣ် Houston Texas မ့ၢ်နီၤ, Houston လၢ Austin န့ၣ် ဘၣ်လဲၤဖးယံာ်ညါက့မ့ၢ်နီၤ, ဒီးအတဲဝဲဒၣ်မ့ၢ်နီၤ အဝဲန့ၣ် ပှၤလၢအဘၣ်ဒိဘၣ်ထံးအီၤဒ်န့ၣ် တအိၣ်နီတဂၤဘၣ်နီၤ, ဆိကမိၣ်တၢ်သံတၢ်ပှၢ်ဒ်တအိၣ်နီတဂၤဘၣ်မ့ၢ်နီၤ, ဘၣ်မနုၤဃိလဲၣ် ပှၤအိၣ်ဒီဒူၣ်ဒီး တဲဒၣ်ညီနုၢ်န့ၣ်မ့ၢ်နီၤ, ကမါတဘ့ၣ်န့ၣ် ကိးဝဲဒၣ်လၢဒ်သိး ညီနုၢ်န့ၣ်မ့ၢ်နီၤ, ပတဲတၢ်လၢကမါတဘ့ၣ်န့ၣ် အကဲဝဲဒၣ်အလီၤပျံၤ, အလီၤပျံၤလီၤမ့ၢ်နီၤ, လၢ 2018 အပူၤန့ၣ် တဲဒၣ် ပှၤသံဝဲဒၣ် 29 ဂၤနီၤ, လၢအဘၣ်ထွဲဝဲဒၣ်လၢပတဲတၢ်လၢ ထံကမါတဘ့ၣ်အံၤနီၤ, လၢပှၤလဲၤ parade ဝဲဒၣ်အဝဲန့ၣ်တနံၤညါအံၤမ့ၢ်နီၤ, ဘၣ်ဆၣ်ဒီးတနံၤညါအံၤလၢကဘီလီၤစူၣ်အကျါန့ၣ်အီၤဒ်န့ၣ် ပှၤသံပှၤပှၢ်အီၤဒ်န့ၣ် တအိၣ်နီတဂၤဘၣ်မ့ၢ်နီၤ, ဒီး ပှၤလၢအလဲၤ parade သ့ၣ်တဖၣ်အီၤဒ်န့ၣ် အဝဲသ့ၣ်တဲဝဲဒၣ်လၢ အဝဲသ့ၣ်မၤဝဲဒၣ်လၢအဒံၣ်အဖိအဂီၢ်မ့ၢ်နီၤ, ဒ်သိးခါဆူညါန့ၣ်နီၤ, အဝဲပတဲတၢ်လၢအဒံၣ်အဖိသ့ၣ်တဖၣ်ကအိၣ်ဒီး future လၢအဂ့ၤမ့ၢ်နီၤ, အဝဲန့ၣ်မ့ၢ်ဒၣ် အဝဲဆီၣ်ထွဲဝဲဒၣ်ခိၣ်နၢ်လၢအဝဲထံၣ်ဝဲဒၣ်လၢအဂ့ၤလၢအဝဲသ့ၣ်အဒံၣ်အဖိအဂီၢ်ဒ်န့ၣ်မ့ၢ်နီၤ, ဒီးအဝဲန့ၣ် boat parade ဝဲအံၤန့ၣ်နီၤ, လၢတၢ်လီၢ်ဃၣ်ဃၢၤ တၢ်လီၢ်ဃၣ်ဃၢၤစ့ၢ်ကီးအိၣ်နီၤ, လၢ Florida, California သ့ၣ်နာ်က့နီၤ, ပှၤလၢအဆီၣ်ထွဲဝဲဒၣ်အဝဲန့ၣ် ကီၢ်ခိၣ် အဝဲန့ၣ် Donald Trump သ့ၣ်တဖၣ်နီၤ, အဝဲသ့ၣ်န့ၣ်လဲၤ ပတဲတၢ်လဲၣ် ပာ်ဖျါထီၣ်ဝဲဒၣ် parade ဝဲဒၣ်လၢထံကမါပူၤသ့ၣ် လၢပီၣ်လဲၣ်နံၤသ့ၣ် လၢကဘီသ့ၣ်အိၣ်ဒီဒူၣ်နီၤ, ဒ်န့ၣ်အသိးတဲဝဲဒၣ်လၢအဝဲန့ၣ် တလါညါအံၤအတီၢ်ပူၤန့ၣ်နီၤ လၢ Missouri ထံကျိဧါနီၤ, လၢ Missouri State ဖဲန့ၣ်န့ၣ် ပှၤက parade စ့ၢ်ကီးနီၤ, အဃိသတးန့ၣ် တၢ်ဆၢကတီၢ်ဘူးထီၣ်ဝဲဒၣ်လၢအဝဲန့ၣ် တၢ်ဃုထၢလံမ့ၢ်နီၤ, အဃိသတးန့ၣ် ပှၤလၢအဆီၣ်ထွဲဝဲဒၣ်ဒ်သိး party တဖုတဖုသ့ၣ်န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်တၢ်ဆီၣ်ထွဲမ့ၢ်နီၤ, ဒ်သိးယအိၣ်ဝဲဒၣ်လၢ Southwest Minnesota ဝဲအံၤန့ၣ်နီၤ, ခိခိၣ်တၢ်လီၢ်သ့ၣ်တဖၣ်န့ၣ် အါတက့ၢ်အဝဲသ့ၣ်ဆီၣ်ထွဲဝဲဒၣ် Donald Trump မ့ၢ်နီၤ, အါတက့ၢ်ကဲဒၣ် Republican မ့ၢ်နီၤ, အဃိသတးန့ၣ်န့ၣ် ကထံၣ်ဝဲဒၣ်အဝဲသ့ၣ်အသိလ့ၣ်သ့ၣ်နီၤ, truck အ truck သ့ၣ်နီၤ, ထီၣ်လီၤဃာ်ဒၣ်ဒီးနီၣ်တယၢ် Trump 2020, Mike Pence 2020 နီၣ်တယၢ်ဖးဒိၣ်ဆဲန့ၣ်နီၤ, နမ့ၢ်လဲၤကွၢ်န့ၣ် ဟံၣ်တဖၣ်နာ်က့ အါတက့ၢ်န့ၣ် အိၣ်ဝဲဒၣ်ဒီး Trump အ sign မ့ၢ်နီၤ, ဒီးဟံၣ်လၢအဝဲန့ၣ် အဆီလီၤဝဲဒၣ်လၢအဝဲန့ၣ် Joe Biden အ sign အိၣ်နီၤ, ဒီးအဝဲသ့ၣ် မ့မ့ၢ်လၢဖဲဖဲန့ၣ် တၢ်အိၣ်သးန့ၣ် ဆူၣ်တစဲးမ့ၢ်နီၤ, စံးတၢ်န့ၣ် ပှၤလၢအဆီၣ်ထွဲဝဲဒၣ် Donald Trump န့ၣ် အါတစဲးနီၤ, အဃိသတးန့ၣ် ယထံၣ်ဝဲဒၣ်သကိးလၢ ကလၤဝါသ့ၣ်လီၤမ့ၢ် အပာ်လီၤဝဲဒၣ်လၢ Joe Biden အ sign သ့ၣ်မတၤသ့ၣ်လၢအကဲ Democrat သ့ၣ်န့ၣ်နီၤ, ပှၤလၢအကဲဒၣ် Republican တပၤန့ၣ် လဲၤမၤဟးဂီၤအတၢ်မ့ၢ်နီၤ, အဃိသတးန့ၣ် ယတမၤဘူၣ်ဘၣ်နီၤ, ယတမၤဘူၣ်ဘၣ် ပှၤတဒူၣ်အံၤ ခဲကအဝဲန့ၣ် ပတဲတၢ်လၢအပျုၢ်မ့ၢ်နီၤ, ကလၤဝါဒူၣ်အံၤ လဲၤမၤဘူၣ်တဘူၣ်ဘၣ် ခဲက ကဲခးသံဘၣ်ဖုးဘၣ်သ့ၣ်ညါဘၣ်နီၤ, အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢ အဝဲန့ၣ် parade အဂ့ၢ်နီၤ, မုၢ်ကဝဲတၢ်သံကွၢ်တခါအံၤ Minnesota န့ၣ် အါတက့ၢ်န့ၣ်မ့ၢ် Minnesota န့ၣ် နမ့ၢ်ကွၢ်ဝဲဒၣ်လၢ ယကပ့ၤဝံၤဒ်လဲၣ်, ယကပ့ၤဝံၤဒၣ်ခဲအံၤ ယပ့ၤဝံၤတဘၣ်လဲၣ်, ယမဲာ်သးဖျါယၤ ယလဲၤအိးထီၣ်ကမၣ်လၢအဝဲန့ၣ်, okay, Minnesota န့ၣ် အကဲဝဲဒၣ် အါတက့ၢ်န့ၣ်မ့ၢ်ဒၣ် Democrat မ့ၢ်နီၤ, ဘၣ်ဆၣ်ဒီး ဒိးသန့ၤသး နမ့ၢ်အိၣ်လၢခူပူၤဝ့ၢ်ပူၤသ့ၣ်န့ၣ်နီၤ, ခူပူၤဝ့ၢ်ပူၤသ့ၣ်န့ၣ် ပှၤလၢအဝဲန့ၣ် အါတက့ၢ်န့ၣ်မ့ၢ်ဝဲဒၣ် Democrat လီၤ. ဒ်သိး နမ့ၢ်ကွၢ်ဝဲဒၣ်လၢ New York နီၤ, New York သ့ၣ်နီၤ, ဒီး San Francisco အဝ့ၢ်ဖးဒိၣ်သ့ၣ်န့ၣ်နီၤ, ပှၤအါတက့ၢ်အဆီၣ်ထွဲဒၣ်န့ၣ် ကဲဝဲဒၣ် Democrat, ဒီးနမ့ၢ်ကွၢ်ဝဲဒၣ်လၢဒ်သိး Texas ဒီးအဝဲန့ၣ် ကီၢ်စဲၣ်လၢအိၣ်ဝဲဒၣ်လၢကလံၤထံးတခီ, ဒီး အဝဲန့ၣ်တၢ်လီၢ်လၢအမ့ၢ်ဒၣ်ခိခိၣ်တဖၣ်န့ၣ်နီၤ အကဲဝဲဒၣ် Republican မ့ၢ်နီၤ. အဃိသတးန့ၣ် မ့ၢ်လၢထံကီၢ်ဒီဘ့ၣ်ဒီး Republican အနီၣ်ဂံၢ်အါ Democrat အနီၣ်ဂံၢ်အါဒီးတသ့ၣ်ညါဘၣ်. နာ်က့ မ့ၢ်ဘၣ်တဲန့ၣ် တနံၤညါအံၤတၢ်ဃုထၢန့ၣ်မ့ၢ်နီၤ, တနံၤညါအံၤတၢ်ဃုထၢန့ၣ် လီၤဆီမ့ၢ်နီၤ, လီၤဆီဘၣ်မနုၤအဃိလဲၣ် အကဲဝဲဒၣ်ကလီၤဂာ်ဝဲဒၣ်ဒ်သိး 2016 တၢ်ဃုထၢမ့ၢ်နီၤ, ယတၢ်ဆိကမိၣ်မ့ၢ်တကမၣ်န့ၣ် ဘၣ်သ့ၣ်သ့ၣ် Donald Trump ကနၢၤကဒီးလီၤမ့ၢ်နီၤ. ဘၣ်မနုၤအဃိလဲၣ် Democrat တပၤန့ၣ် မၤတၢ်တဂ့ၤဘၣ်, မၤတၢ်တဂ့ၤစံးတၢ်န့ၣ် အဃုထၢဝဲဒၣ်ခၢၣ်စးတဂ့ၤဘၣ်. ခၢၣ်စးလၢအနုာ်လီၤလၢအကဒိဃုထၢသးန့ၣ် အိၣ်ဒီဒူၣ်နီၤ, လၢအဝဲန့ၣ်အသးနံၣ်ဘီက့ၤနီၤ, ဘျီဒ်န့ၣ် အတၢ်ထံၣ်နာ်က့လီၤဆီက့ၤနီၤ, န့ၣ်အိၣ်ဒီဒူၣ် ဘၣ်ဆၣ်ဒီးအဃုထၢလီၤလၢပှၤသးပှၢ်နီၤ, ပှၤသးပှၢ်လၢပှၤတစဲးဘၣ်နီၤ, အဝဲသ့ၣ်ဃုထၢဝဲ လၢအပူၤကွံာ်တနံၤန့ၣ် အဃုထၢ Hillary Clinton, Hillary Clinton န့ၣ် မတၤမးတစဲးဘၣ်နီၤ, ဘၣ်မနုၤအဃိလဲၣ် လၢ Hillary Clinton န့ၣ် အဝၤန့ၣ် ကဲဘူးဝဲဒၣ်ကီၢ်ခိၣ်က့ၤမ့ၢ်နီၤ, အကဲဒၣ်ကီၢ်ခိၣ်ခါန့ၣ်နီၤ တၢ်ကစီၣ်ဟူထီၣ်သးလီၤလၢအဝဲ ပတဲဒ်လဲၣ် မံဃုာ်ဝဲဒၣ်ဒီးအဝဲန့ၣ် အနဲၣ်ရွဲၣ်မုၣ်တဂၤန့ၣ် အ secretary မုၣ်အညါဘီဘီဖိတဂၤန့ၣ်မ့ၢ်နီၤ, ဒီးတၢ်ကစီၣ်သ့ၣ်ထီၣ်န့ၣ်ဒီး အဝဲဟးထီၣ်လၢအမူဒါလီၤမ့ၢ်နီၤ, အဝဲမၤတၢ်မ့ၢ်တနံၣ်အခံနံၣ်အဝဲဒီး အဝဲဟးထီၣ်လၢအမူဒါလီၤ, အဝဲန့ၣ်ကဲဝဲဒၣ် Hillary Clinton အဝၤမ့ၢ်နီၤ, ဒီး အဝဲသ့ၣ်ဃုထၢ Hillary Clinton နီၤ, တဃုထၢဝဲဒၣ် Bernie Sanders လၢအဝဲန့ၣ်ပှၤဘၣ်သးအါမးမ့ၢ်နီၤ, ဒီးကွၢ်စးတနံၣ်ညါအံၤနာ်က့နီၤ အဝဲဃုထၢကဒီး Joe Biden ဒီး ပှၤတစဲးဝဲဒၣ် Donald Trump န့ၣ် ဒီဒူၣ်ညါ ဘၣ်ဆၣ်ဒီးပှၤတစဲးစ့ၢ်ကီးဒၣ် Joe Biden ဘၣ်, အဃိသတးန့ၣ် ကကဲထီၣ်ကလဲၤက့ၤသးလၢ တလဲလဲန့ၣ် ပှၤတဟ့ၣ်လၢတၢ်ဖးဘၣ်, အဃိသတးန့ၣ် ပှၤဟ့ၣ်တၢ်ဖးန့ၣ် ကအိၣ်က့ၤထဲလီၤလၢ ပှၤဆီၣ်ထွဲဒၣ် Trump တဖုအံၤန့ၣ် အဝဲကနၢၤလီၤမ့ၢ်နီၤ, အဃိသတးန့ၣ် Democrat တပၤန့ၣ် အဃုထၢပှၤညီကမၣ်မ့ၢ် ယအဲၣ်ဒိးတဲအန့ၣ် ယၤမးန့ၣ် ယတအဲၣ်ဒိးဟ့ၣ်တၢ်ဖးဘၣ်နီၤ, ဘၣ်မနုၤအဃိလဲၣ် ယတစဲးကီၢ်ခိၣ်ခံဂၤအံၤနီတဂၤဘၣ်, ယတစဲးဘၣ်, အဝဲသးပှၢ်တလၢနီၤ, ဘျီအတၢ်ထံၣ်န့ၣ်အံၤမးမ့ၢ်နီၤ, နမ့ၢ်ကွၢ်လၢအဝဲန့ၣ် Donald Trump ဟီဒ်န့ၣ် အဝဲ ပတဲဒ်လဲၣ် အဝဲအီၤဒ်န့ၣ် တအဲၣ်ဒိးမၤသကိးတၢ်ဒီးအဝဲန့ၣ် ဘီမုၢ်ဃါဃၢၤဘၣ်နီၤ, ခဲအံၤန့ၣ် ဘၣ်ဃးဝဲဒၣ်လၢ တၢ်ကထုးထီၣ်ဝဲဒၣ် vaccine မ့ၢ်နီၤ, coronavirus vaccine န့ၣ်နီၤ, ဟီၣ်ခိၣ်ချၢဒီဘ့ၣ်ထံကီၢ်တဖၣ်မၤသကိးတၢ်, အဝဲထုးလီၤကွံာ်အမဲရကၤလံနီၤ, အဝဲတမၢအမဲရကၤမၤသကိးလၢၤတၢ်ဘၣ်, ဘၣ်ဃးကဒီးလၢအဝဲန့ၣ် မူခိၣ်ကလံၤသီၣ်ဂီၤတၢ်ဒုးဝဲဒၣ် မူခိၣ်ကလံၤသီၣ် အဝဲဟးထီၣ်ကွံာ်စ့ၢ်ကီးလၢပှၤကျါနီၤ, ဒီး ကီၢ်အမဲရကၤဝဲအံၤမၤနၢၤတၢ်န့ၣ် ခီဖျိလၢအသိၣ်မှံၤဂ့ၤမ့ၢ်နီၤ, အဝဲန့ၣ်သိၣ်မှံၤတဖၣ်န့ၣ် အဂံၢ်ဆူၣ်နီၤ, ကီၢ်ယူရပၤသ့ၣ် အဝဲသ့ၣ်ဒုးသကိးတၢ်ဒီးနၢၤမ့ၢ်နီၤ, ဒီးဘီမုၢ် ခံခါဆၢကတီၢ်ခဲအံၤ ပတဒုးတၢ်လၢကျိလၢဝးနာ်က့နီၤ, တၢ်ဃူတၢ်ဖိးန့ၣ် ထီဘိန့ၣ် အစိာ်န့ၢ်နၤတၢ်မၤနၢၤလီၤမ့ၢ်ဧါနီၤ, အဃိသတးန့ၣ် ယတစဲးဘၣ်လၢတၢ်ဂ့ၢ်ကန့ၣ်, ဒီးအဂၤတမံၤနမ့ၢ်ကွၢ်ကဒီးလၢ Joe Biden န့ၣ်နီၤ အသးပှၢ်က့ၤနီၤ, ဒီးနမ့ၢ်ကွၢ်ကဒီးလၢ အဝဲ အမၤတၢ်လၢအဝဲန့ၣ် Washington န့ၣ် ဖးယံာ်လံ လၢအနံၣ်လၢအဆံတဖၣ်လံနီၤ, တၢ်ဆီတလဲသ့ၣ်မတၤသ့ၣ်န့ၣ် အဝဲမၤဝဲတၢ်လၢအဆီတလဲတၢ်လၢအဂ့ၤန့ၣ်အိၣ်, ဘၣ်ဆၣ်ဒီးလၢအပူၤကွံာ်န့ၣ် အဝဲမ့ၢ်စ့ၢ်ကီးပှၤတဂၤလၢအဆီၣ်ထွဲဝဲဒၣ် ကလုာ်ဒူၣ်ဆၢအဝဲန့ၣ် တၢ် ကလုာ်ဒူၣ်ဆၢ တၢ်မၤလီၤဆီတၢ်ပဲာ်ဖးနီၤဖးသ့ၣ်မ့ၢ်နီၤ, အဝဲ အဃိသတးန့ၣ် တစဲးဘၣ်ဒီးအဂၤတမံၤန့ၣ် ခဲခဲအံၤန့ၣ်နီၤ ယထံၣ်ဝဲဒၣ်လၢအဝဲသ့ၣ်ကၢၤဝဲဒၣ်ပှၤ ပတဲဒ်လဲၣ် ပှၤ protest သ့ၣ်တဖၣ်တန့ၢ်ဘၣ်မ့ၢ်နီၤ, ပှၤ protest သ့ၣ်တဖၣ်န့ၣ်နီၤ, နမ့ၢ်ကွၢ်ပှၤ protest န့ၣ်နီၤ, ပှၤလၢအ protest တၢ်လၢအဂ့ၤန့ၣ် အိၣ်အိၣ်ဘၣ်ဆၣ်ဒီး ပှၤလၢ protest တၢ်အကျါန့ၣ် အမၤဟးဂူာ်ဟးဂီၤတၢ်န့ၣ် လီၤလိာ်ဝဲဒၣ်လၢအကကွဲၢ်ညါနီၤ, အဃိသတးန့ၣ် ဆိကမိၣ်စၢ်ကွၢ် ယမ့မ့ၢ်ဘၣ်ဖုပှၤတဂၤလၢ အအိၣ်ဒၣ်စဲးတဖျၢၣ်ဒီး ပှၤမ့ၢ်မၤဟးဂီၤအံၤတၢ်စဲးအံၤန့ၣ်နီၤ နကတူၢ်ဘၣ်ဒ်လဲၣ်မ့ၢ်နီၤ, အဃိသတးန့ၣ် အကဲဝဲဒၣ် ယထံၣ်ဝဲဒၣ်လၢအဝဲန့ၣ် ထံကီၢ်ဝဲအံၤန့ၣ် တဘၣ်လီၢ်ဘၣ်စးဘၣ် တလဲလဲ ကီၢ်ခိၣ်ဖဲလဲၣ်ဂၤဖဲလဲၣ်ဂၤထီၣ်ဂ့ၤန့ၣ်နီၤ, ထံကီၢ်ဝဲအံၤန့ၣ်မ့ၢ် တလဲလဲန့ၣ် ကလဲၤထီၣ်လဲၤထီ ကလဲၤထီၣ်လဲၤထီတမ့ၢ်ဘၣ်မ့ၢ် ကဆီတလဲသးန့ၣ်တညီဘၣ်မ့ၢ်, ဘၣ်မနုၤဃိလဲၣ် စးထီၣ်ဝဲဒၣ်လၢအဝဲန့ၣ် ကီၢ်ခိၣ် Donald Trump ထီၣ်န့ၣ်နီၤ, ပှၤလၢအထီဒါဝဲဒၣ်ကလုာ်ဒူၣ်ဃါဃၢၤသ့ၣ်တဖၣ်ဂဲၤထၢၣ်နီၤ, KKK သ့ၣ်မတၤသ့ၣ်န့ၣ် ဂဲၤထၢၣ်ဂ့ၤနီၤ, လၢအပူၤကွံာ်န့ၣ် လီၤ လီၤဒးမ့ၢ်နီၤ, ပှၤတထံၣ်အီၤအါလၢၤဘၣ်နီၤ. ဘၣ်ဆၣ်ခဲအံၤန့ၣ် အဝဲသ့ၣ်ဂဲၤထၢၣ်ဂ့ၤနီၤ, ဟါလၢပှၤမဲာ်ညါကၠီၣ်ဒီးကျိသ့ၣ်မတၤသ့ၣ် gangster သ့ၣ်အါထီၣ်နီၤ, ကလၤဝါလၢ အကွၢ်တလီၤကလုာ်ဒူၣ်ဃၣ်ဃၢၤသ့ၣ်မတၤသ့ၣ်န့ၣ် အဝဲန့ၣ်လီၤဂာ်ဝဲဒၣ်ဒ်သိးပှၤဟ့ၣ်ဂံၢ်ဟ့ၣ်ဘါအီၤမ့ၢ်နီၤ, အဝဲသ့ၣ်တပာ်ကဲလၢၤဘၣ်လၢအဝဲမ့ၢ်ဘၣ်တဲနၤလၢပှၤမဲာ်ညါသ့ၣ်တဲလီၤမ့ၢ်နီၤ. အဃိသတးန့ၣ် ယအဲၣ်ဒိးတဲဝဲဒၣ်နီၤ, ယတစး president ခံဂၤအံၤနီတဂၤဘၣ်နီၤ, အဃိသတးန့ၣ် မ့ၢ်ယကဘၣ်ဟ့ၣ်တၢ်ဖးတဟ့ၣ်ဧါ ယတသ့ၣ်ညါဒံးဘၣ်နီၤ. ဘၣ်ဆၣ်ဒီးအိၣ်တ့ၢ်ဒံးတလါခံလါမ့ၢ်နီၤ, ယမ့ၢ်ဟ့ၣ်ဖဲလဲၣ်တဂၤဂၤဂ့ၤသ့ၣ် ယသးတကျၢၤဘၣ်မ့ၢ်နီၤ. Okay နီၤ, ဒ်လဲၣ်ဂ့ၤ ဖဲလဲၣ်ဂၤဖဲလဲၣ်ဂၤနၢၤဂ့ၤန့ၣ် ပကဘၣ်လဲၤခီဖျိဒ်အဝဲန့ၣ် တၢ်ဘှံးဘှၣ်ဝဲ တၢ်တၢထီၣ်တဲလီၤဝဲဆူမဲာ်ညါ 4 နံၣ်မ့ၢ်နီၤ. ဒ်လဲၣ်ဂ့ၤသ့ၣ်နီၤ, မၤဂ့ၤကတၢၢ်မ့ၢ်နီၤ, သုကဃုထၢမတၤလဲၣ်န့ၣ် အိၣ်လၢသုစုပူၤလီၤနီၤ. Okay, thumbs up နီၤ, ဟ့ၣ် thumbs up ဒီး comment လၢအဖီလာ်ဖဲအံၤနီၤ, ဒီးအဝဲန့ၣ် သုမ့ၢ်ကဲပှၤကွၢ်ယ channel ဆိကတၢၢ်န့ၣ် တဘၣ်သးပ့ၤနီၣ် subscribe တဂ့ၤနီၤ. သုသကိးလၢကနၣ်တၢ်ကစီၣ်မ့ၢ်မုာ်ဒီး မ့ၢ်တကနၣ်ဘၣ်ဒ်န့ၣ်နီၤ, ကွဲးမုာ်အီၤလၢယ channel တက့ၢ်နီၤ. ဒီးခဲအံၤန့ၣ် ယက break ကဒီးဘျီန့ၣ် ယကတဲဝဲဒၣ်ပှၤထူဘီမံၤဟူသၣ်ဖျါ Messi အဂ့ၢ်တစဲးဖိမ့ၢ်နီၤ. ညီနုၢ်န့ၣ် ဘၣ်ဃးလၢပှၤထူဘီတဖၣ်န့ၣ် အဝဲန့ၣ် ယတစဲးဝံစါပသ့ဘၣ်မ့ၢ်နီၤ, ဘၣ်ဆၣ်ဒီးယထံၣ်ဝဲဒၣ် Messi န့ၣ် ပှၤစဲးအီၤအိၣ်အါမးနီၤ. အဃိသတးန့ၣ် ယကတဲဝဲဒၣ်အဝဲအဂ့ၢ်တစဲး ဘၣ်ဃးဝဲဒၣ်လၢအဝဲကဟးထီၣ်ဝဲဒၣ်လၢ club တခါအံၤဒီး အဝဲဆၢတဲာ်လၢတဟးထီၣ်လၢၤဘၣ်အဂ့ၢ်မ့ၢ်နီၤ. အဃိသတးန့ၣ် အိၣ်ခိးဒိကနၣ်တက့ၢ်နီၤ.